morning everyone. တိၢ်လီၤသးဒီးလံနၤ. မ့ၢ်ဘျဲယၤဒုး ကဟးတပဲာ် လၢနဂၤန့ၣ်မး ကသါ မၤညါလီၤလံတဂၤ. မိၤဆိဖါဖီကျဲ, မိၤဆိဖါဖီကျဲ, မိၤဆိဘိးစတံ, မိၤဆိဘိးစတံ, ဘိးစတံ ဃိကသူထံလဲၤကိၢ်ဝံၤလၢ်, မိၤဆိတပုၢ်လၢန့ၣ်ဟီ, ဘၣ်ဘၢၣ်ရ့ၣ်ပၣ်ဘၣ်န့ၣ်, ဘၢၣ်ရ့ၣ်ပၣ်လၢၤဘၣ်နီၤန့ၣ်, ထံၣ်ညါဒုးပကလဲၤလီၤနၤဒီပုၢ်ဝဲၢ်သ့ၣ် လဲၤတိၢ်လီၤဒီးသးလၢပှၢ်ပူၤလီၤထံၣ်ညါဒုးနီၤ. ပှၤအံၤဘံယၤတကိးအီၣ်မ့ၢ်လၢမူၤလီၤ, ဘံယၤတကိး ပြံကိးလၢ ကဲ, ဘျီနီၤ, ပှၤ ထံၣ်ညါဒီပုၢ်ဝဲၢ်သ့ၣ်ဧၢ, ဟဲတုၤလီၤလံ လၢပှၢ်ပူၤ, တၢ်အိၣ်သးကမၤသးယါလဲၣ်သ့ၣ်ညါ တညါကလံၤအူရၤမးသး ဒီးသကိးဖိသ့ၣ်တဖၣ်ဒီးတုၤလီၤလၢာ်လံ, အမၤလၢပှၢ်ပူၤလံ ထံၣ်ညါဒုး တတံမိၤဆိ, အဝဲ မိၤဆိဖါဆိက့ ဘံယၤတဘိအီၣ်မ့ၢ်လၢတၢ်တဝါထီၣ်ဝဲ, လီၤတဝါဝဲ, တဂၤလၢဘံယၤလီၤ, တဂၤလၢဘံယၤလီၤ, တၢ်တဘိနအီၣ်မ့ၢ်လၢသးဘိကတနီၤဧါ, အီၣ်လၢာ်ဝဲ, ယအီၣ်အဆင်ပြေန့ၣ်လၢအဝဲဒၣ် SP ခါ, SP Coffee ခါ, ယ တၢ်တခါဆဲးတပှၢ်တဒၣ်, နမ့ၢ်အီၣ်လီၤ, တဲနၤပှၤဘူးမဲာ်ဝဲခးနၤ, တုၤလီၤထံ မၤယါလီၤဘိစတံ, လဲၤဂီၤ သုးခိၣ်စတံ, အီၣ်ဃိးကသူထံဒီဂီၤဒီး, ဒီနၤဒီး, ဒီကျဲဒီဘိဒီး, ယလဲၤလီၤ ယလဲၤလီၤမုာ်လံ, ယမ့ၢ်ဘၣ်က့ၤထီၣ်ထံၣ်န့ၣ်, ပှၤတညါ ready လံ, ready လံ, လိၣ်ဒၣ်မံယၤ, လိၣ်ဒၣ်မံလံယၤ, လိၣ်ဒၣ်မံလံယၤ, မူတဝါတဝါန့ၣ်, ခွဲးလီၤသးလံ, သကိးဖိသ့ၣ်တဖၣ်ကျိသီၣ်ထီထါထီထါ, ကဲဒၣ်လံ, ကၢ်ဂီၤဒုကဒီးလံ, ဒီပုၢ်ဝဲၢ်သ့ၣ်ဧၢ, တတံမိၤဆိ ဖါဆိက့ မၤစ့အူဖီၣ်က့ၤလံ, ကၢ်ဂီၤဒု သကိးဖိသ့ၣ်တဖၣ်န့ၣ်ကမၤဘျုးဒုလံယၤသ့ၣ်ကနၣ်ဒီး, ကျိသီၣ်မၤဒၣ်ဒီထါဒီထါ, ကလဲၤဆူညါဒီးကဲဝဲဒီးနီၤ ဒီပုၢ်ဝဲၢ်သ့ၣ်. န့ၣ်လံ တဝံဖိဒုး, ထံၣ်ညါလံ ဒီပုၢ်ဝဲၢ်သ့ၣ်. တၢ်မ့ၢ်ဟီဒီးကလံၤဒုးဆူၣ်တပှၢ်တၢ်နံၤညါ ဒီပုၢ်ဝဲၢ်သ့ၣ်. ဘၣ်တဝံဖိတခီညါဒီး, တတံမိၤဆိမိၣ်ဂ့ၤတိၢ်တနံၤညါမး, တတံမိၤဆိဖါဆိက့, မ့ၢ်တနံၤညါအံၤဒီး, ဆီဒံၣ်ပိဖးယဲလီၤနီၤ, ဒီပုၢ်ဝဲၢ်သ့ၣ်. ဟဲတပျၢ်အံၤလၢမဟါဂီၤတခီဒီး, အသ့ဟးသ့ၣ် ကလဲၤဒီးဆူညါစဲးဖိဒီးနီၤ ဒီပုၢ်ဝဲၢ်သ့ၣ်, သကိးဖိသ့ၣ်တဖၣ်မၤသးဒ်လဲၣ်သ့ၣ်ညါဒံးဘၣ်. ဖဲဟးဝဲပှၢ်တဘ့ၣ်, ခီၣ်ထံးပျီဂ့ၤမးနီၤ. တၢ်လူၢ်တၢ်သရီတဖၣ် တနံၤညါအံၤ ကလံၤဒုးဖးဆူညါဒီပုၢ်ဝဲၢ်သ့ၣ်, ညါတၢ်လၢကအီၣ်ဘၣ်န့ၣ် ကအီၣ်ဘၣ်လီၤ. ဟဲလၢညါတဘျီ ဖဲပူၤကွံာ်တခီန့ၣ် မ့ၢ်ကလီၤလဲၣ်, ကလံၤဂၢၢ်ဂ့ၤမး, တအုးဘၣ်ညါ, ပှၤခးန့ၢ်ခးန့ၢ်ဘၣ်. သီလၢန့ၣ်တခိၣ်နီၤ, မၤယါလဲၣ် ဘိးစတံ ဘိးစတံ. ဘိးစတံ ဟူဧါ ဘိးစတံ. Okay, okay, မၤန့ၢ် မၤန့ၢ်, တၢ်သီၣ်ဖျဲးဖျဲးဖျဲး အါယိၣ်မးတဂၤလဲၣ်. ကလဲၤဆူညါစဲးဖိဒီးနီၤ ဒီပုၢ်ဝဲၢ်သ့ၣ်. လၢမုၢ်လ့ကျါလံ. ထံၣ်လၢတၢ်နီတမံၤ ကလံၤအူယၤယၤ ဒီပုၢ်ဝဲၢ်သ့ၣ်. နမၤဆှီယသး နမၤပာ်ပီယသး. အိၣ်လၢတြိကိးပူၤယါအံၤဒီး က့ၤထီၣ်ဟဲကစၢၢ်ဘၣ်ကပၤလၢ်လံလီၤ. လီၤဘှံးလီၤတီၤလၢာ်လံမ့ၢ်ဒီပုၢ်ဝဲၢ်သ့ၣ်ဧၢ, တၢ်ဖံးတၢ်မၤတခိၣ်အံၤ အမၢယဲၢ်, တလိၣ်ဘၣ် မၢန့ၢ်ဆူၣ်ဘၣ် ကစၢ်မၤလီၤ. မၤထီၣ်လံဧါ, မၤယါလီၤလၢ်, သုမၤထီၣ်ကဒါအံၤလံဧါ, ဟဲက့ၤထီၣ်ဃီၤကဒါလံဧါ. ဖုစတံ ဖုစတံဟူဧါ. ကၠီကၠီစတံဟူဧါ, ကၠီကၠီစတံ. ဆၢတၢ်နီတဂၤဘၣ်. နဆူညါဝဲကဲဒီး ဒီပုၢ်ဝဲၢ်သ့ၣ်ဧၢ, ကိးဖှိၣ်လီၤက့ၤသးလံနီၤ ဒီပုၢ်ဝဲၢ်သ့ၣ်. ထံၣ်ညါအံၤဒုး ကက့ၤလီၤ. က့ၤထီၣ်ဂဲၤတၢ်ကပၤလီၤ ဒီပုၢ်ဝဲၢ်သ့ၣ်. ထီၣ်ကစၢၢ်မၤတသ့ဒံးဘၣ်. ထီၣ်ဂဲၤလိာ်ကွဲတၢ်ကပၤလီၤဆိကၠိၣ်. မ့ၢ်ထံၣ်ဒီးခးပၠး တထံၣ်ထံၣ် တထံၣ်ထံၣ်. အဝဲပၠးဝဲတဒုဒုတဒုဒုလီၤန့ၣ်လီၤ. ပှၤတၢ်ခိၣ်တဖျီဒီပုၢ်ဝဲၢ်သ့ၣ်. ကဲ ထံၣ်ညါဒုး တိဖှိၣ်လီၤက့ၤသးလံနီၤ. ဖါတပူတဲအကျိခိၣ်တဘျီ မ့ၢ်ဘၣ်တဲမ့ၢ် နစတံခွါန့ၣ်လၢ နစတံခွါန့ၣ် မ့ၢ်တဲဆိဒုး ပှၤဖိစၢ်လၢတယဲၢ်ဘၣ် နတဲနပျၢ်လီၤဒီး ဘိးစတံသဲးဒီးစတံတကပၤန့ၣ် တၢ်အံၤ တကဲ ယကယုၢ်ယပျီန့ၣ်လၢမိၤဆိဖးလီၤဝါ, မိၤဆိ, လၢခါတဲဆိက့လံဧါ, တၢ်ညၣ်ဂိၢ်ထီၣ်, တၢ်ညၣ်ဂိၢ်ထီၣ်, မိၤဆိတၢ်ညၣ်ဂိၢ်, ယတဘၣ်ယုၢ်န့ၣ် မ့ၢ်လၢတၢ်ညၣ်ဂိၢ်ဃၢ်ယါ, တၢ်တခီအံၤတၢ်အံၤ, တဲဝဲတမုာ်, မုၢ်ဟဲထီၣ်လံဧါ, မုၢ်ဟဲထီၣ်လံန့ၣ် အတၢ်ညၣ်ဂိၢ်ထီၣ်လီၤ. ဝါ, ဘျဲၣ်တကဲလၢၤ. ထံၣ်ညါအံၤဒုး ပလဲၤဃိလံနီၤ ဒီပုၢ်ဝဲၢ်သ့ၣ်, နံၤညါအံၤဒုး န့ၣ်ဒီး တကံကဲကဒီး, ကဲ ထံၣ်ညါဒုးဃိလံလီၤ ပာ်လီၤလံနီၤ, ဃိလံလံ ထံၣ်ညါဒုး, ယၤလဲၣ်, အဒိတဆံ, ယၤန့ၣ်လၢအသူတဘိ, တၢ်ပာ်သူတဘိန့ၣ်, ယီၤဖးထိဝဲယၤ, ဘိစတံယၤန့ၣ်, လီၤတဲာ်ထံၣ်လံတဲာ်ခံ လဲၤဃုတဘၣ်ဘၣ် ဃုဘၣ်ဘၣ် ဃုခံဂၤညါ, ဃုဝဲတ့ၢ်တၢ်ဒီတခိၣ်န့ၣ်ဒ်ဝဲဒုး, ထံၣ်ဒီတခိၣ်န့ၣ်အိၣ်ဝဲလွံၢ်ဒုး ခးဝဲတဂၤခံဒုး, အံၤတပူၤအပှၤသးခံဘိစတံယဲ, ခံန့ၣ်ဖး, ပကထံၣ်တဘၣ်လီၤ, အဝဲတလိၤဝဲဒီး အဝဲခးပိၢ်ဝဲယဲ, ယခီ, ယခီဝဲန့ၣ်လီၤကွဲး, အဝဲ တဲဝဲဒၣ်လၢဟဲဝဲတၢ်တမုာ်ဘၣ်အီၤဘၣ်န့ၣ်န့ၣ်, အနီၢ်ကီၢ်န့ၣ် လၢသ့ၣ်လၣ်ပူၤလီၤခါတၢ်ပာ်န့ၣ်ဟဲမုာ်မးဖး, လၢသ့ၣ်လၣ်ပူၤလီၤခါန့ၣ်မး, နဟဲမုာ်မး, လူတၢ်မဲာ်ညါပလဲၤတုၤလူတၢ်က့ၤနၢၣ်နၤန့ၣ်, မ့ၢ်သ့ၣ်လၣ်ပူၤလီၤခါခဲမုၢ်က ဘၣ်မၤလၢနဃီတီၤလၢယီၤထီၣ်က့ၤ, ပူတကဲ, အလါနၤန့ၣ်တဂၤနာ်က့ လီၤတံၢ်ဝဲ, မ့ၢ်ဒိၣ်လၢမံလၢမါကပၤဟီဒီး, မၤတဘီ မၤတဘီ, ဆီလီၤလံလံနီၤလဲၣ်န့ၣ်, နတဲဘိစတံမ့ၢ်တဲဒၣ် နဘၣ်တဲပျီၢ်နသးလီၤနတဲ, တပျီၢ်သးဘၣ် အဝဲကမၤညီတပှၢ်တၢၢ်, ခိၣ်သၣ်ဃံတဲ, ကဲတဲထူၣ်န့ၣ်, တၢ်ဒဲးဘး အမိၢ်ပၢ်တကိးဘၣ်န့ၣ်မံၤဒံးဘၣ်န့ၣ်, ဘူးကတီၢ်တဲာ်ဟီဒီးနဒုန့ၣ်, တၢ်ဒုးနထုးအီၤဝဲ တၢ်ခါဝံၣ်မးဝဲ ဘၣ်မၤဆိတၢ်ဒုး, နတဲ ဖိသၣ်လိၤဧါန့ၣ်, လၢပံၢ်မးလဲၣ်, အစ့ဝီလဲၤဖဲဒုးန့ၣ်, ဝဲ ဝဲ, လဲၤန့ၣ်တဂၤ လဲၤန့ၣ်ဟီဒီး, မိၤဆိဖါတပုၢ်ကတဲာ်ကတီၤထီၣ်လံ, ကဖီထီၣ်လီၤ, ဘၣ်ဝဲတခါဒံး မ့ၢ်ဝဲတဃိန့ၣ်, လဲၤန့ၣ်ဟီ ဆီဒံၣ်ဂီၤ, ဆီဒံၣ်ဝံၣ်သိဧါန့ၣ်, မၤတၢ်လၢတၢ်ဝံၣ်သိဟီမးနၤန့ၣ်, 428 တလးအၢယဲၢ်ဘၣ်နီၤ, ကဲလံ, ဘၣ်လံ, အီၣ်မ့ၢ်ဝံၤဘျီဒီး ပက့ၤမၤအံၤစ့စ့လီၤ. တတဲဒီဘံၣ်ဘၣ်ဝဲ, ကဆ့ၣ်နီၤကွၢ်ဒီး, တဘံၣ်ဘၣ် ကဆ့ၣ်နီၤကွၢ်ဒီး, ကဆ့ၣ်နီၤကွၢ်ဒီး တၢ်တိၢ်န့ၣ်နီၤ နတဲနကမၤတၢ်တိၢ်နီၤ, ကထီၣ်ဃိလံလံ, ထံၣ်ညါဒီပုၢ်ဝဲၢ်သ့ၣ်, ဘိးစတံ ဘိးစတံ ဘိးစတံဃိလံကနၤ ဃိလံစဲးနီၣ်ဒီး ကလီၤတၢ်တဂ့ၢ်န့ၣ်ဘျီန့ၣ် ကျိပိၢ်သီၣ်လူၢ်န့ၣ်တခိၣ်, အဲၣ်ထီၣ်ယီၤဖးခးဝဲန့ၣ် ယီၤဖးတဝဲခးဝဲန့ၣ် ယဟဲက့ၤကဒါ နခးလူၢ်တၢ်ဝဲတၢ်ပံလူၢ်ဒီး လဲၤထံၣ်ဒီး သ့ၣ်တၢ်အီၣ်တခိၣ်လံဧါ အိၣ်ယဲၢ်ဒုးခးချုးခံဒုးဒီး နငၢ်လံဒီးဖျိးလီၤမၢလၢကၠီန့ၣ် နထံၣ်အီၤလံနီၤ အဝဲနခးအဝဲစံၣ်လီၤလၢတရူးလၢ်နီၤ စံၣ်ထီၣ်တၢ်ဖီခိၣ်တနီၤ နမ့ၢ်ဟးခံဂၤ နမ့ၢ်တိၢ်လံနခးအဝဲအသ့ၣ်တဖၣ်က့ၤနီၤ တိၢ်ခံဂၤတရီခးချုးကီးဒုး တခးအီၣ်သ့ၣ်တၢ်နခးချုးယၤလၢစံၣ်တဘျုးလီၤဆီ အဝဲဒၣ်မ့ၢ်အီၤလဲၣ် အသုးဒ်ယဲ ဒီးဟဲကစံၣ်အီၤလၢတဒုယခးထး ဖးခံထံၣ်အီၤလၢဒုးလၢခံထံၣ်ဒီးခးခိၣ်တၢ်က့ၤဘၣ် ကဲနဃိဖဲအပျိၢ်ခိၣ်ခါယၤဘၣ်, သူမ့ၢ်အိၣ်လၢဆူၣ်ဆူၣ်နီၤ, နမ့ၢ်လၢအဖီလာ် နမၤတၢ်မ့ၢ် နမၤတၢ်အပှ့ၤဟဲကျံၣ်အီၤန့ၣ်မ့ၢ်ဘၣ်, လံၣ်ပူၤနံၤဘၣ်အိၣ် တခါ နဃိတဆူၣ်ဘၣ် အပျိၢ်ခိၣ်တဆူၣ်ဘၣ်န့ၣ်, ယဒုးတဲတဲလၢ်နတဃိလံဘၣ်, နတဃိဘၣ်, နဃိလံဘျီဒီး တၢ်ညါအိၣ်တၢ် လဲၤထံၣ်တၢ်အိၣ်ဒ်စဲးနၤ ဖိဆိကမိၣ်ယၤခါ ခါ ယလဲၤလီၤတၢ်န့ၣ်န့ၣ်န့ၣ် ယကွၢ်အကဒွံတၢ် အကဒွံတၢ်သီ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  တၢ်ယခးလၢဝဲန့ၣ်ဖဲဖဲန့ၣ်လီၤဒီး က့ၤထီၣ်စံၣ်ဖဲဖဲန့ၣ် ကဒွံလီၤတၢ် တၢ်လီၢ်ခၢးဝဲဒၣ်အလီၢ်ကဖှိၣ်ပြးဒီး တဲနၤဘၣ်ခးအုၣ်တၢ်ဟိဒုဧါ အါတခါဘၣ် ကွၢ်ဟဲက့ၤအီၤ အနၢၤဖိထီၣ်ဘၣ်ထီလံ အပူၤကွံာ်တဘျီလၢနဟဲန့ၣ်မး နလဲၤလၢန့ၣ်ဟီ အလီၢ်ကထူၣ်ထီၣ်လ့ခီၣ်ထံးဘၣ်ဘၣ်အံၤ လၢနပၢ်န့ၣ်ခီၣ်လီၢ်တအိၣ်လဲၣ် ဆိကမိၣ်န့ၣ် ဆိကမိၣ်န့ၣ် ကက့ၤအိၣ်ဒၣ်လၢန့ၣ် မိၢ်အဂီၢ်န့ၣ် ယကလဲၤလၢန့ၣ်လီၤ. တၢ်ဟိဝဲအံၤ မ့ၢ်ဟဲမ့ၢ်ဘၣ်လါယတထံၣ်အီၤ အလါတဘၣ်ယထံၣ်အီၤဂ့ၤဒီး အလါမ့ၢ်ဘၣ်တၢ်ဟိဘၣ်ဝဲ ပဟံးလီၤ တနံၤညါဒုး ဒီပုၢ်ဝဲၢ်ဒီသကိးဖိလွံၢ်ဂၤ ခးတဘြ့းဖိ ဘၣ်လံ ဟဲတဘြ့းမး ဖံဘၣ်ခိၣ်ဘိကညီၤန့ၣ် မိၤဆိဖါတပုၢ်တနံၤညါအံၤ ကဲအိၣ်သကံနၤဧၢ. လံၣ်လၢအဟဲအီၤလၢယီၤဖီဝံၤ ကမၤလံၣ်တၢ်ချီထံးပတီၢ်ဘၣ်နီတဘျီ လံၣ်တၢ်ချီထံး လံၣ်တၢ်ချီထံး ဖဲနကဖီန့ၣ် ပဘၣ်အီၣ်ဝဲန့ၣ် အဝဲယဲယဘၣ်ဖီလံၣ်တၢ်ချီထံးမး အဝံၣ်ဝံၤတဝံၣ်ဘၣ် နမၤတဘၣ်ဘၣ် တဂၤလၢကလဲၤလီၤန့ၣ် ဘၣ်အီၣ်လီၤ ဖီန့ၣ်တဒုခံကလိၣ်တဝံၤလဲၣ် နမ့ၢ်ဖီချီယဲဒၣ် တလိၣ်ဒီးလီၤဘၣ် နကိၢ်ဖး နထုးအီၣ်ပှ့ၤလီၤလွံၢ်ဂၤလွံၢ်ဒု တဲနၤ ကဖီဒၣ်နသ့န့ၢ်ယၤနကဖီဝဲ နမ့ၢ်နီၤဖီဟဲဒၣ် ဘၣ်ယကလဲၤလၢ ဖဲယကဖီယကမၤ ယမူဒါမ့ၢ်ယဘၣ်မၤလၢပှဲၤလီၤ အဒိဘၣ် အဒိတန့ၢ်ဘၣ် တၢ်တကိးညါအံၤ ဒိန့ၢ်လၢၤဘၣ်န့ၣ် န့ၢ်ဘၣ် န့ၢ်နီၢ်ဒံးဧါ ပနၢၤရိဒံးကဲ တဂၤလၢမူဒါလီၤအဃိန့ၣ် တဲလီၤသးဘၣ်ဘၣ်ဝဲန့ၣ် သ့ၣ်နီၣ်ဒံးဧါန့ၣ် ယဲဒ်ယသ့ၣ်နီၣ်ထီဃါလၢဒီး နဆ့ၣ်နီၤ နဆ့ၣ်နီၤအိၣ်ဃဲန့ၣ် မူဒါလဲၤတဲဘၣ်တန့ၢ်ဘၣ်ဒီး လိၣ်ဘၣ် မူဒါလၢမူဒါလီၤ အအိၣ်ဝဲဘၣ်တၢ်လီၢ် တၢ်ပလဲၤခးလၢခံဘျီဒီး ကၠီလီၤယၤလၢ မိၤဆိဖါတပုၢ်ကျီလီၤလံလၢန့ၣ်ဟီ, မူဒါဘၣ်မးလၢပှဲၤ, တၢ်လၢ မိၤဆိန့ၣ် မူဒါဘၣ်မးလၢပှဲၤန့ၣ်, မူဒါလၢပှဲၤန့ၣ်ဘၣ်မး, န့ၣ်ဘၣ် န့ၣ်ဘၣ်မး, မိၤဆိန့ၣ် ကဘၣ်တီလၢကလုၢ်မး, ကွၢ်လၢတၢ်တဲပူပူၤညါလံန့ၣ်, မ့ၢ်လဲၤမ့ၢ်ခးအမိၢ်လၢအမိၢ် အဖါလၢအဖါ, အန့ၣ်တခါန့ၣ် အမိၢ်အဖါယုၢ်တဘၣ်ဘၣ်, အဝဲန့ၣ်ထံၣ်လၢသ့ၣ်ခံရဲၣ်ရဲၣ်ရဲၣ်ဒ်တဲတီတီလီၤ, အိၣ်လၢသ့ၣ်ခံဒ်ယုၢ်တဘၣ်ဘၣ်, တဘၣ်ဘၣ်, အန့ၣ်တိမိၢ်ခးမိၢ်တိဖါကးဖါ, မ့ၢ်တၢ်ဟိန့ၣ်ယုၢ်ဘၣ်လံ, ဖျါခိၣ်တၢ်ခံခးခိၣ်တၢ်ခံ ဖျါကပၤခးကပၤ, ဖျါခံဖျါခးခံခဲလၢာ်, ဟဲကတိၤယၤဒ် တမထူန့ၣ်မထူဘၣ်အူ, တမထူန့ၣ်မထူဘၣ်အူဘၣ်, တမထူန့ၣ်မထူယီၢ်ယၤ, ယီၢ်ယၤဘၣ်, မိၢ်တိၢ်နၤဧၢ, မိၤဆိဖါတပုၢ်ပလဲလီၤမိၢ်တိၢ်လံ, မိၤဆိဖါတပုၢ်လဲၣ်, မိၤဆိဖါပှဲၤ, မိၤဆိဖါပှဲၤ, နကစၢ်ယုၢ်လီၤမ့ၢ်ဟးဘှဲ, ယဟးဘှဲလဲၣ်, ယတဲ, ယတဲန့ၣ်မၤဘၣ်ပၢ်ယီၤခဲ ယယုၢ်န့ၢ်က့ၤမံၤအသီ, နတဲယၤလီၤဟးဘှဲသၢလၢဒ်နတဲ, တဲဒၣ်အလဲၤဝဲဘျီဘၣ် တဲဝဲလၢ မ့ၢ်အီၣ်ဆီဒံၣ်ကဘၣ်အီၣ်ဟးဘှဲဝဲ ယုၢ်န့ၢ်က့ၤမံၤမိၤဆိဖါဘှဲ, ပၢ်နမၤနံၤလဲကူၣ်လီၤ, နမၤစဲးလံ ဟးဘှဲ, ဟးဘှဲ အီၣ်ဝံၣ်ဘၣ် ယဖးအသံဒီးထး, ထး, ပှၤဖျၢၣ်ဖျၢၣ်ဘၣ်, နဂံၢ်ဂ့ၤမး, ယတကနဲကၠီတကဲးဒံး, တအိၣ်ဘၣ်, နဲကၠီပှၤညီစဲးန့ၣ်မး, ကနဲကၠီ, ပှၤညီစဲး, အဝဲဒၣ်လၢအဝဲတဂၤဒ်အကလီၤဝါဆါဝဲဒၣ်ဖဲ ပှၤပာ်လီၤဆါကျီလီၢ်န့ၣ်မး, ဖဲန့ၣ် organic လီၤ, မ့ၢ်ယၤန့ၣ် ယတဲပာ်ယမါမး, အပှ့ၤအဘါလီၤ, အစဲးစဲးလီၤမး, organic လီၤ, တဲဝဲဒၣ်ဟးယုၢ်ထီၣ်ဝဲခီၣ်အါမးအပျီၢ်သး, ယတဲနၤယုၢ်မ့ၢ်ထီၣ်ယခီၣ်န့ၣ်မး, ယက့ၤလၢဟံၣ်န့ၣ် ဟ့ၣ်ဒီးလီၤယၤယုၢ်ကသံၣ်န့ၣ်, ဒီးမ့ၢ်ယုၢ်န့ၣ် နမၤသံန့ၢ်လၢ, တဲ, မၤမိၢ်တိၢ်မိၢ်သးကမူၣ်ပာ်ဝဲလဲၣ်နၤ, မိၢ်တိၢ်, Facebook အိၣ်တဂၤဝဲ, ယုၢ်, တၢ်လၢအဟးဟဲက့ၤ တဲယုၢ်ထံၣ်သးမူဖီပူၤလီၤဒၣ်, အမၤဒုးအီၤလီၤယုၢ်တသံၣ်, ယုၢ်တသံၣ်န့ၣ်ဘျးဆိလၢဝၤ, ကီၢ်လါတခါန့ၣ် ကီၢ်လါ India, အအဲၣ်ဝၤဒိၣ်တလၢဝဲဒုးအီၣ်ဝၤယုၢ်တသံၣ် န့ၣ်ဘၣ်ဒၣ်ဖိန့ၣ် တဘိၣ်န့ၣ် တဘိၣ်န့ၣ် မၤတၢ်တဘိၣ် မ့ၢ်မတၤလဲၣ် ကညါဒုး တၢ်တကပၤဒီးမိၢ်တိၢ်သၢ, တစှၤဘၣ်မိၢ်တိၢ်ဒုး ပှဲၤပှဲၤဒုး, မၤအါတလၢကမူကီး, ထံချီလံ, ထံချီလံ လံချီထံ လၢဘိးစတံယဲၢ်လံနၤဧၢ, နလီၤကီသီၣ်တဒိၣ်ဘၣ် အ့ၣ်ဘျဲးလၢနမဲ န့ၣ်, မၤဒ်ထဲသိးလီၤ, ကဲ နီၤလီၤလံလံဒ်ညါဒ်နီၤ, ကံပူ, မၤတမၤလၢအဒိၣ်အဒိၣ်ဆိမး, နီၤလီၤလံလံ, မၤဒီးလံ, တပူ, တၢ်ခဲအပှ့ၤဖျိဒီး အပှ့ၤဖျိ အပှ့ၤဖျိဒီး မ့ၢ်မၤယါအံၤ, ယံၤယါအံၤ တၢ်လၢအပှ့ၤဖျိလၢအံၤ, မ့ၢ် လၢဃုကီၢ်ပှ့ၤဖျိဒုဒံးဧါ, တၢ်ဒုတဂ့ၤဘၣ်ယါအံၤ, တၢ်ဒုလီၤ, နီၤလံလံနၤလၢန့ၣ်, ဒိၣ်, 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 ကဲကဲလီၤမး, ကဲဘၣ်, ဘၣ်ဖိဒုလီၤ, န့ၣ်ကွၢ်မ့ၢ်မနီၢ်နီၤ, နဒုမ့ၢ်ဘၣ်, နယဲၢ်ဒု, လီၤမ့ၢ်အီၤလဲၤလံမးတဂ့ၤ, လဲၤနီတကဲတဂ့ၤ, ပှၤနၤသးဝံၤ, နၤလံလံသ့ၣ်ညါ, နၤလံ, ကဲ အပိာ်ဒုနၤဧၢလံဧါ, မၤယါလဲၣ်, ကဲ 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 ကဲ, ကဲ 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 မ့ၢ်ယါန့ၣ်ဒုး, ယၤပိာ်ယံဆူၣ်, တထံၣ်ဒီး, ကဲ, ပှၤထီၣ် final နၤဝဲဒုး, ထီၣ် final လံနၤ, သ့ၣ်ညါဒုး, ကဲ တၢ ခံ သၢ ယဲၢ်, ယၤပိာ်ယံဆူၣ်, တၢ်ဒုးဒုးယၤလီၤ, ကဲ နၢၤလံ, ပှၤမုာ်သံနၤနီၤ, ခးအီၤလံသ့ၣ် ဘၣ်မၤပိာ်ယံဆူၣ်နၤ သ့ၣ်ညါဒုး ထီၣ်ဒီး semi final ကနၤလီၤနီၤ, တခးဘၣ်ဆ့လိဘၣ်နာ်က့ဒဲး ဘၣ်မၤယါတကွဲး ထီၣ်ဒီး မ့မ့ၢ်တတၢဒ်ဘၣ်မ့ၢ်အီၣ်ကဲမနုၤန့ၣ် နဖျီယံၤလီၤ, ဒီးယတဲနၤ နတကနၣ်ဒီး ယတဲနၤအိၣ်ခိးဒံး အိၣ်ခိးဒံး နတကနၣ်ဒီး, နဘၣ်ကနၣ်ဒဲးလူၤကံသၢ, မိၤဆိဖါတပုၢ်ဖီထီၣ်လံ သ့ၣ်ညါအံၤဒုး, ကွၢ်နီၣ်ဂၤနီၤ ဒီပုၢ်ဝဲၢ်သ့ၣ်, လံချီထံ, မ့ၢ်ကၠီလီၤဒီးအီလီၤ, ခံဆးဒီးဝဲဒုး ခီညါန့ၣ် မုၢ်ဒိၣ်န့ၢ်လံ, လံာ်ဘီညၣ်ကသူဝဲ, လံာ်ဘီညၣ်ကဖီဧါ, ကဖီ ကဖီ, တထံၣ်ညါတမံၤလံနၤ ဒီပုၢ်ဝဲၢ်သ့ၣ်, ကဖီဝဲကိးဝဲဒၣ်, ပကသဲကဖီလီၤ ထံၣ်ညါအံၤဒုး, မိၤဆိဖါတပုၢ်ဖီဝဲထံၣ်န့ၣ် လီၤတံၢ်မးလီၤနဝဲ, ဒီပုၢ်ဝဲၢ်သ့ၣ်ဧၢ, ဟဲက့ၤအီၤဃီ ဟဲက့ၤအီၤဃီ, ပကဆဲးလီၤထံၣ်ညါအံၤ ပကဘိ ဆိၣ်ဂ့ၤက့ၤတၢ်လၢပဂီၢ်လၢဆၢကတီၢ်ဒီးနၣ်ရံၣ်ခဲအံၤ ယိၤကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါတက့ၢ်ဝဲဒၣ်ဂီၢ်န့ၣ် ဆိၣ်မၤစၢၤက့ၤတဂ့ၤ, အမ့ၢ် ကဲကဲလီၤ, ကဲဘၣ်, အဲၣ်ဒိးလီၤ, နကဲကၠီဒိၣ်ဒီး, ကၠီဒိၣ်, ယဘျၢဘျၢယၤလံ, ယဘၣ်ဟ့ၣ်ယဖိ ဖါတပုၢ်ယါဒ်ပှ့ၤကီး, တလဲၤပူၤဘူၣ်ဘိလံ, မိၢ်သၣ်လိၣ်လၢၤဘၣ် ဟဲတုၤ, ဝံၣ်ဒ်နၤဝဲ, ပာ်လီၤဖဲလီၤ, အနၢ်မ့ၢ်ဘၣ်ဖိဒိၣ်လီၤ, အနၢ်ဒ်စူၤဝဲဒီး, အီၣ်ဘၣ်ဒီး, နီၢ်မဲနဝံၣ်ဝဲဆိက့လီၤဝဲ ဝံၣ်ဒ်နၤ လီၤ ဒီပုၢ်ဝဲၢ်သ့ၣ် ဟဲအီၣ် ဟဲအီၣ်. အဝဲ အပှၢ်က့ၤ ပလီၤဘီၣ်က့ၤ တၢ်လီၤဘီၣ်ပူၤ နပှၢ်တၢ် နမ့ၢ် နမူတပျံၤတၢ်န့ၣ် ဝံၣ်ဒိၣ်န့ၣ် ကတိၤတုၤနၤ, ကတိၤတုၤဂ့ၤ, တနံၤညါ နပာ်လၢပှၤသူမးမၤဘၣ်စၢၤ ပှၤသ့ၣ်ဘ့က့ၤမး, နအိၣ်ပသဝီတၢ်တိၢ်ဝဲဒီးပှၤ တၢ်ဆိၣ်ဂ့ၤလီၤ, အမိၢ်ဟဲတၢ်ဟဲကဲထီၣ်ကဒါအံၤ, မိၢ်သိးအမိၢ်ဟဲတၢ်တဘူၣ်လီၤ. မၤယၤအံၤ, ဘၣ်ဒီး, အဲၣ်ဒိးကွၢ်ဝဲဒီးလံဧါ, တၢ်ဂီၤန့ၣ်န့ၣ် အဝဲဒၣ်ပာ်လီၤ, တနွံတဘျီတနွံတဘျီန့ၣ် တလဲၤမ့ၢ်တုၤန့ၣ် ဝဲကွၢ်ဝဲလီၤ. ဝံၣ်မးဒီပုၢ်ဝဲၢ် ပှၤတဲတဲ တမၤလံာ်ကျီထံန့ၣ် ကမၤဝဲလဲၣ်ဝဲန့ၣ်မး, လံာ်ကျီထံယအီၣ်ဘၣ်, တၢ်ကဲလံာ်ကျီထံ တၢ်ဒီးတမံၤန့ၣ်လီၤ, မ့ၢ်ဧါ, လံာ်ကျီထံန့ၣ် ပ့ၤနုာ်ဝဲဒၣ်ဒီး ကလဲၤပကျၢၤဖိခံဖိသၢဖိန့ၣ် အီၣ်ကူဝဲဒၣ် တတၢၢ်လီၤဒီး ဖးလၢ်ဖးဘၣ်ခိၣ်ဖး တဲတဲ ပအိၣ်လၢဒူလၢသဝီန့ၣ် ပဖီ ဒ်သိးပှၤဖီဒီးဒ်သၣ်မနုၤလံဧါ, ပဖီဒီး အဝဲကလၢခုၣ်တံၢ်မနုၤ, အဝံၤ, ဖဲညါဝံၤမး, နဖီတဘျီဘျီဝံၤ, တၢ်ဝဲဖဲအအါ လဲၤအီၣ်မ့ၤလၢယလီၤဟံၣ်, ကဝဲမၤအီၣ်လံာ်ဘီန့ၣ် အဃံန့ၣ် ချီဝဲဒီး ပ့ၤန့ၢ်ဝဲဒၣ်ဟုဒီး ဖိကျိဒီးဘၣ်, ပကျၢၤဘိတဘိခံဘိန့ၣ် ဝံၤဒီးဝဲတဖိဝါ, ပနီၣ်ဝံၣ်လၢဝဲဒၣ်မး တမၤအါတၢၢ် နဝဲယိၣ်ကီၢ်ဘံအီၤ, အတ့ၢ်အီၤဃီယမံၤ, အဝဲဒၣ် ပှၤလဲၤကဲဒၣ်အပျဲၢ်မး, ညါန့ၣ် အပျဲၢ်လဲၤဃုလီၤ, အကလီၤကၢ်လီၤဝဲတကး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  လိာ်ဃ့ထီၣ်ဝဲဒီး အဖီအံၤယိၤထံလီၤဒီး အဝဲဒၣ် တၢ်သူၣ်ဆိၣ်ဝဲတဘိတဘိနီၢ်က့ၤယၤ, သူၣ်ဆိၣ်ဝဲတဘိဘိနီၢ်က့ၤလီၤ အဖီအံၤယိၤထံ, အဝဲဖၢလီၤညၣ်, နကဘုၣ်လီၤလံ ကဘုၣ်လီၤလံလီၤဒီး ထုးထီၣ်ကဲကၢ်ထီၣ်ကဒါဝဲ ဖၢလီၤခံဘျီသၢဘျီ ကွၢ်လၢအညၣ်လီၤဘျါမးအီၣ်ဝဲ, အပျဲၢ်ကတၢၢ်, ပှၤလဲၤကဲပျဲၢ်တတူၢ်နီၤ ဝဲစံၣ်ဖျိးကွၢ်ဒဲး ပှၤ ဒီပုၢ်ဝဲၢ်သ့ၣ် ထံၣ်ညါဒုး အီၣ်ဝံၤလံဒၣ်ဝဲဒုး, အိၣ်အံၤလၢ, အီၣ်ဝံၤယါအံၤဒုး အိၣ်အံၤလၢကက့ၤလီၤ, ဝံၤလံ, ဘၣ်ကူးအီၣ်ဝဲက့ၤညါ, ပယိၣ်တလဲၤဘၣ်, ဘၣ်ဂုာ်ကသါက့ၤ, ကပၢပြါ, အီၣ်ဝံသးဘိ, ready ထီၣ်ကဒါသးလံ ဒီပုၢ်ဝဲၢ်သ့ၣ်, ကက့ၤထီၣ်ထံၣ်ညါအံၤဒုး, ready ထီၣ်လံ ကဖျီလီၤ, အိၣ်လၢကက့ၤလီၤ. ကဲ, တၢ်ဘျုးလီၤဒီပုၢ်ဝဲၢ်သ့ၣ်, တနံၤညါအံၤဒုး, တၢ်ယဖးယါတဘျုးအနံၣ်ပှဲၤအံၤ, တဘၣ်တပှဲၤကိးညါဘျီ, ဖးတဘီမၤန့ၢ်သိလီၤန့ၣ်, အမၤဘၣ်, အဝဲ, တၢ်ကၢ်န့ၣ်တူၢ်ဘၣ်န့ၣ်နီၤ ပသ့ၣ်တၢ်, လီၤဘီၣ်ဖးဒီး, နမ့ၢ်လၢစဲးကဘီၣ်ခိၣ်လီၤဘီၣ်ဖး, တနံၤညါအံၤဒုး ပှဲၤဒၣ်လီၤနီၤ, ပက့ၤလီၤ တကၠိတလီၢ်, ယီၤယါတဘျုးအနံၣ်ပှဲၤအီၣ် တဘၣ်တပှဲၤကိးနၤဒ်, နကွၢ်ဝဲဒၣ်ထူၣ်ဝဲဒုး ယကမၤဝဲက့ၤဝဲလဲၣ်, ယၤတဘၣ်လၢယၤ, အီၣ်လီၤဂ့ၤ, ဘၣ်တမၤမၤဘၣ်, မၤဝဲ, မၤခွါကဲနၤ, အီၣ်လီၤဝဲ မ့ၢ်ခံမီသၢမီယဲၢ်နၤတအိၣ်လီၤန့ၣ်, တုၤလၢအဝဲထီၣ်ပှၢ်ဒုး, ထီၣ်ပှၢ်ဒုးဖိကိၣ်ဘျုးဂၤနဲလီၤ, ကဲ တၢ်ဘျုးလီၤ, တနံၤညါဒုးပှဲၤဒၣ်လီၤနီၤ, ပဒိလိာ်ကွဲပယၤဒီးတၢ်ဂီၤဖိတစဲးတစဲး, မၤပယၤဒီး, မၤပယၤဒီးတၢ်လီၤနံၤဖိတစဲး, ပှၤယံဆူယၤဒီးလံၣ်ဖိတစဲး, ပှၤယံဆူ မိၤကၠီအဝဲဒၣ်, ဖးပှဲၤန့ၣ်ဒ်န့ၣ်, ပှၤတၢ်အီၣ်လီၤဝဲတတၢဒ်မ့ၢ်အီၣ်တၢ်တတၢဒ် မိၤကၠီဘၣ်တဝံကျီဝဲယၤ, ယတဲလံဒီး ယတဲအိၣ်ခိးဒံး အိၣ်ခိးဒံး သုပိာ်ယံဆူတတ့ဒီး အဝဲန့ၣ်, သုအခါလံတိၢ်နီၣ်နီၤ သုနီၤလံမ့ၢ်တကူဘၣ် သုဘၣ်ပာ်ယံဆူဒ်သိး ပဝဲပှဲၤ ပှဲၤပိာ်ယံဆူလံလီၤ, ဒီပုၢ်ဝဲၢ်သ့ၣ်, သုတိၢ်နီၣ်ဂၤနီၤ လၢခံသုခါလံ သုနီၤလီၤသးမ့ၢ်တကူဘၣ် မ့ၢ်ပိာ်တဒူန့ၣ် ပိာ်ယံဆူဂ့ၤ, ထီၣ်တဆီတဆီမး အနၢၤတကီကီအနၢၤန့ၣ် နကဘၣ် semi final မး, နၢၤတကီကီအနၢၤန့ၣ် ကဘၣ်ပိာ်ယံဆူကဒီး, ကွၢ်လိဂၤ, ခိၣ်ခါမးနီၤတၢ်တဘၣ်ဘၣ်, ကဲ တၢ်ဘျုးလီၤ, ပှဲၤလီၤ, bye bye ဒံး, bye bye. Bye bye ဒီး, bye bye.